ဟါလၢအဂ့ၤ တမူတကိးသ့ၣ်တဖၣ်နီၤ, တနံၤညါအံၤ ယဟဲတုၤလၢသဝီပကိးဝဲဒၣ်လၢထံလီၤပၢၤထၣ်နီၤ, ထံလီၤပၢၤထၣ်န့ၣ် အိၣ်ဝဲဒၣ်လၢ อำเภอ အိၣ်မကီးနီၤ, မ့ၢ်ဧါ, อำเภอ အိၣ်မကီးနီၤ, ဝ့ၢ်ကံၢ်မဲနီၤ, ကံၢ်မဲအတၢ်ပၢနီၤ, ပဟဲတုၤဝဲဒၣ်လၢသဝီထံလီၤပၢၤထၣ်အံၤ ဟံၣ်လၢပထံၣ်လၢတၢ်လီၢ်ခံတဖျၢၣ်အံၤနီၤ, တမ့ၢ်ဟံၣ်ဒိၣ်ကျိၤသွါဘၣ်နီၤ, ဟံၣ်ဖိဆံးကီၢ်ဖိလီၤ. အဝဲန့ၣ်ဒၣ်နကဟံၣ်ကစၢ်နီၤ, နတဲပှၤကိးနမံၤဒ်လဲၣ်, မံၤဒ်လဲၣ်, ကးဘု, ကးဘုနီၤ, လၢအံၤတဂၤဃီန့ၣ်မံၤလၢ က့မုၣ်, က့မုၣ်နီၤ, နအိၣ်ဒၢးလၢတၢ်ဖျၢၣ်န့ၣ်ဃီနီၤ, န့ၣ်ဒၣ်နီၤ, န့ၣ်ဒၣ်န့ၣ် အဝဲ နမုၣ်ကမဲဧါ ကလဲၤဃီလဲၣ် ဘၣ်ယၤပတဲ, မုၣ်ကမဲနီၤ, ပာ်တ့ၢ်ပှၤအိၣ်ယဲန့ၣ်ဒီး ပပာ်တ့ၢ်ဝဲ, နၢ်ပၢၢ်လီၤ, ပကတဲတ့ၢ်မးလၢပဟဲလၢတၢ်တနံၤညါအံၤန့ၣ်ဒီး အဝဲဒၣ်ပှၤလၢအလိၣ်တၢ်မၤစၢၤဘုဘ့ၣ်ဘုသးအဒၢးပှၤကတၢၢ်လီၤနီၤ, မ့မ့ၢ်လၢအံၤတဂၤဃီန့ၣ် တၢ်အိၣ်ဖှိၣ်သရၣ်ဖဲအံၤနီၤ, ပှၤကိးနၤသရၣ်မတၤဒ်လဲၣ် ဝံသးစူၤ, သရၣ်ထီစူး လၢယိၤကျိာ်နီၤ, လၢပှၤကညီကျိာ်အိၣ်ယၤ ဝံသးစူၤ ခိၣ်သၣ်ခံကဘၣ်တၢ်ခါ, ပှၤကညီကျိာ်နာ်က့ထီစူးလီၤ. အဝဲဒၣ်န့ၣ်ဒီး ကဲဝဲဒၣ်တၢ်အိၣ်ဖှိၣ်သရၣ်ဖဲအံၤနီၤ, ကွၢ်ထွဲဝဲဒၣ် တၢ်အိၣ်ဖှိၣ်ဖိဖဲအံၤဒီး အဃိသတးန့ၣ် အဝဲတဲပၠးယၤနီၤ လၢဒၢးလီၢ်သ့ၣ်တဖၣ်အံၤဒီး လိၣ်တၢ်မၤစၢၤဒိၣ်မးနီၤ, အဃိသတးန့ၣ်နီၤ ယကဖးဖျါထီၣ်ဆိပှၤလၢအဆှၢဃီၤတၢ်မၤစၢၤ ပှၤလၢအပှ့ၤန့ၢ်သုဘုဘ့ၣ်ဘုသးတဒူၣ်ညါအံၤနီၤ, ပှၤတဂၤန့ၣ် အမံၤဝဲဒၣ်လၢဆၢချ့တီ, ဆၢချ့တီနီၤ, အဝၤန့ၣ်မံၤဝဲဒၣ်လၢဖးထီ, ခံဂၤဆၢချ့တီတဂၤ ဖးထီတဂၤ, အဝဲန့ၣ်ကဲဝဲဒၣ်နီၢ်ဒီမါဝၤ, အဒီမါဝၤလီၤ ပှ့ၤန့ၢ်သုဘုဘ့ၣ်ဘုသးတဒူၣ်ညါအံၤနီၤ, ပှၤခံဂၤန့ၣ်နီၤ အိၣ်ဝဲဒၣ်လၢကီၢ်ပကိးဝဲဒၣ်လၢ Sweden နၢ်ဟူဘၣ်ဘျီယၤ, နၢ်ဟူဘၣ်ဘၣ်နီၤ, ကီၢ် Sweden, အဝဲဒၣ်သူၣ်အိၣ်သးအိၣ်ဆှၢန့ၢ်ဝဲဒၣ်သုနီၤ, ဒၢးတဖျၢၣ်အံၤန့ၣ် လီၤလၢဝဲဒၣ်ခံမၢယဲၢ်ပီၢ်ပှ့ၤနီၤအံၤ, အိၣ်ဝဲဒၣ်အံသၣ် အိၣ်ဝဲဒၣ်မါမၣ် အိၣ်ဝဲဟုသး အိၣ်ဆီဒံၣ် အိၣ်ညၣ်ဒၢ အိၣ်ညၣ်ဃ့ အိၣ်သိ အိၣ်ဆိကမိၣ်ဝဲ, တဲထီၣ်က့ၤကလံၤလၢာ်လီၤ တလၢာ်ဒံးဒီး အဃိသတးအဝဲန့ၣ် လီၤလၢဝဲဒၣ်ဒၢးတဖျၢၣ်န့ၣ် ခံမၢယဲၢ်ပီၢ်ပှ့ၤ ခံဖျၢၣ်န့ၣ်ယဲၢ်မၢ, အဃိသတးန့ၣ်ဒီး ပစံးဘျုးစံးဖှိၣ်ဘၣ်ဆၢချ့တီနီၤ ဒီးကၠီဖးထီဒိၣ်မးနီၤ လၢဟ့ၣ်မၤစၢၤဝဲဒၣ် ကါဘုဒီးက့မုၣ်နီၤ လၢတၢ်မၤစၢၤတဘျီညါအံၤဒိၣ်မးနီၤ, သးခုယၤန့ၢ်ဘၣ်ဘုသးအံၤ, မ့ၢ်သးခုဘၣ်န့ၣ်ကမံစဲးဖိနီၢ်ကီၢ်န့ၣ်, မ့ၢ်သးခုယၤ မုၢ်ကန့ၣ်ခီန့ၣ်ဒီး အဝဲဒၣ် အဲၣ်ဒိးကတိၤတၢ်မံၤမံၤယၤဒၣ်န့ၣ်ဒၣ်, ကတိၤနီတမံၤဘၣ်နီၤ, တၢ်ဘျုးသးအံၤကဘၣ်နခိၣ်သၣ်ခံဒိၣ်တဲ, အဝဲ ကတိၤစံးဘျုးစံးဖှိၣ်တၢ်တဂၤ မုၢ်ကန့ၣ်ခီ နကတိၤစံးဘျုးတၢ်လၢဂၤဃီ, တၢ်ဂၤနဖိဧါအံၤ, နဖိအ့ၣ်ဒီးတၢ်နီၢ်ဆံးကိးဒံးဒီးနီၤ, ကဲကတိၤစံးဘျုးဘၣ်စဲးဖိ ပှၤလၢဟ့ၣ်နၤဘုဘ့ၣ်ဘုသးသ့ၣ်တဖၣ် အမၤတၢ်စံးဘျုးတၢ်, ကန့ၣ် ကဲရၣ် နမၤကလၢအလီၢ်စဲးဖိမုၢ်ကန့ၣ်ခီ, အဃိလၢပဝဲပတၢ်လီၢ်ဖဲအံၤနီၤ ပမ့ၢ်ကွၢ် အိၣ်ဝဲဒၣ်ဒီး လၢဖိၣ်ဃဲမုၣ်မဲယဲၢ်နီၤ လီၤတူာ်လီၤကာ် ပစံးဘျုးဘၣ်က့ၤနီၤ, ပစိၤဒၣ်လၢအဝဲဆီၣ်ထွဲမၤစၢၤမးနီၤ လၢတၢ်ဟ့ၣ်စ့ၣ်ဖးအံၤဒီး ပတထံၣ် အကစၢ်ဘၣ် ဘၣ်ဆၣ်သနာ်က့နီၤ လၢအဝဲတၢ်သးအိၣ်အဃိ ပသးခုဒီးစံးဘျုးဘၣ်က့ၤအီၤ လၢအဝဲ မ်ကစၢ်ယွၤကဆိၣ်ဂ့ၤဘၣ်က့ၤဒီးလၢ အတၢ်ဆီၣ်ထွဲမၤစၢၤသ့ၣ်တဖၣ်မးနီၤ တၢ်လၢ်လၢသ့ၣ်တဖၣ် ကစၢ်ယွၤကဆိၣ်ဂ့ၤဒိၣ်န့ၢ်အါန့ၢ်ဒီး လၢန့ၣ်မဲာ်ညါအဟံၣ်ဖိဃီဖိဒီး တၢ်အိၣ်ဆူၣ်အိၣ်ချ့နီၤ ပဆၢလၢကစၢ်ယွၤဆိၣ်ဂ့ၤဘၣ်က့ၤအီၤန့ၣ်လီၤ. တၢ်ဘျုးနီၤ အဝဲန့ၣ်မ့ၢ်ဝဲဒၣ်ပသရၣ်ထီစူးနီၤ အတၢ်ကတိၤစံးဘျုးစံးဖှိၣ်က့ၤဝဲဒၣ်ပှၤလၢအမၤစၢၤတၢ်သ့ၣ်တဖၣ်န့ၣ်လီၤ. ဖဲပဒိၣ်တၢ်ဂီၤမူခါနီၤ အိၣ်ဒီးဖိဒံဖိသၣ်ဟဲကွၢ်ပှၤက့ၤန့ၣ် အအံၤကွၢ်ကွၢ်အံၤ ပှၤထးခိၣ်ဂီၤက့ၤမးတဂၤတဂၤန့ၣ် ဂီၤဆှံကလးကီးလီၤ. လၢန့ၣ်တပၤတအိၣ်က့ၤန့ၣ် အဃိဒီးပဟဲလၢကစၢၢ်ခိၣ်ကျိကျါယကါအံၤလီၤနီၤ အဝဲဒၣ်အိၣ်ဒီးပှၤဖိဒံဖိသၣ်နီၤ လီၤအဲၣ်လီၤကွံဒိၣ်မးလီၤ. အဃိသတးဒီးယဆိကမိၣ်သးဘၣ်မၤကတၢၢ်က့ၤ ပတၢ်ဂီၤမူသ့ၣ်တဖၣ်ထဲအံၤလီၤနီၤ ပစံးဘျုးစံးဖှိၣ်ပှၤလၢအမၤစၢၤတၢ်ဒိၣ်မး ထဲထဲအံၤလီၤ. တၢ်ဘျုးလီၤ.